သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါ, အဝဲမ့ၢ်ခဝ့ၡၢၣ်တၢ်တိာ်ထူ လၢ 2000 ဒီး 2001 အနံၣ်လီၤ. အဝဲပကမၤလိသကိးအဆၢဒိၣ် 6 လၢအစံးဝဲဒၣ် ခွဲးယာ်မူဒါ မၤလၢပှဲၤသးခုကစီၣ် လဲၤစံၣ်တဲၤန့ၣ်လီၤ. ခွဲးယာ်မူဒါ မၤလၢပှဲၤသးခုကစီၣ် လဲၤစံၣ်တဲၤန့ၣ်လီၤ. ပဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ ပအိၣ်ဒီးတၢ်ခွဲးတၢ်ယာ်လၢပကွၢ်ကဒါက့ၤဒီးမၤလိက့ၤ တၢ်လၢပမၤတ့ၢ်လံသ့ၣ်တဖၣ်ဒီး ပသုတသးပ့ၤနီၣ်တဂ့ၤ လၢတၢ်ဟံးန့ၢ်ခွဲးယာ်ဒီးတၢ်မၤလၢပှဲၤမူဒါ ဒီးတနံၤညါပလဲၤဆူဆၢဒိၣ် 6 ဒီးကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ကစၢ်ယွၤကလူလီၤသးမုၢ်စီဆှံ, ကစၢ်ယွၤကဒုးနုာ်ပနၢ်ဘှါဒီးပကန့ၢ်က့ၤသူၣ်သီသးသီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ပတၢ်ဂ့ၢ်ခိၣ်သ့ၣ်အီၤန့ၣ်မ့ၢ်ဝဲဒၣ် ခွဲးယာ်မူဒါ မၤလၢပှဲၤသးခုကစီၣ် လဲၤစံၣ်တဲၤလီၤ. ပကစၢ်သးဘိယ့ၣ်ၡူးခရံာ်မၤလိာ်ပှၤဒ်သိးပကလဲၤစံၣ်တဲၤတဲလီၤတၢ်သးခုကစီၣ် the Great Commission အဝဲအိၣ်ဝဲဒၣ်ဖဲမးသဲအဆၢဒိၣ် 18 အဆၢဖိ 19, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်, အဝဲအံၤန့ၣ် ပကဘၣ်လဲၤဆူပှၤကလုာ်တဖၣ် ဒီးခံခါတခါန့ၣ်န့ၣ် မၤတၢ်အဆၢဒိၣ် 16 အဆၢဖိ 15 န့ၣ် လဲၤလၢဟီၣ်ခိၣ်ဒီဘ့ၣ်ညါ, အဝဲန့ၣ်တၢ်လီၢ်တၢ်ကျဲ, ဒီးတၢတခါန့ၣ်လၢပှၤကညီအဒူၣ်တဖၣ်, ဒီးလူၤကၣ်အဆၢဒိၣ် 24 အဆၢဖိ 47 စံးဝဲဒၣ်, ပှၤဘၣ်စံးဆၢတဲလီၤတၢ်လၢအမံၤလီၤ. ပမ့ၢ်လဲၤစံၣ်တဲၤတဲလီၤတၢ်န့ၣ် ပတဘၣ်စံၣ်တဲၤတဲလီၤတၢ်လၢပမံၤဒၣ်ပဝဲဘၣ်, လၢကစၢ်ယ့ၣ်ၡူးခရံာ်အမံၤလီၤ. ဒီးလွံၢ်ခါတခါန့ၣ် ယိၤဟၣ်အဆၢဒိၣ် 20 အဆၢဖိ 21 န့ၣ် ဒ်ပၢ်မၢလီၤယၤအသိး, ပတၢ်မၤ ခီပညီန့ၣ်န့ၣ် အက့ၢ်အဂီၤန့ၣ် ဒ်ကစၢ်ယွၤမၢလီၤကစၢ်ယ့ၣ်ၡူးခရံာ်အသိးန့ၣ်န့ၣ် အဝဲအက့ၢ်အဂီၤကဘၣ်မ့ၢ်တၢ်ဒ်န့ၣ် ကစၢ်ယ့ၣ်ၡူးခရံာ်စ့ၢ်ကီးမၢလီၤပှၤလီၤ. ဒီးယဲၢ်ခါတခါန့ၣ် ဖဲမၤတၢ်အဆၢဒိၣ် 1 အဆၢဖိ 8, သုကဲထီၣ်ယပှၤအုၣ်သးတဖၣ် စးထီၣ်လၢယရူၤၡလ့ၣ်ကီၢ်ယူဒၤဒီကီၢ်ညါ, အဃိသတးပတၢ်မ့ၢ်တၢ်န့ၣ်န့ၣ် ကဘၣ်မ့ၢ်ပှၤအုၣ်အသးလၢအလဲၤစံၣ်တဲၤတဲလီၤတၢ်အံၤန့ၣ်လီၤ. ပအိၣ်ဒီးပှၤဟီၣ်ခိၣ်ဖိဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်ဆဲးတၢ်လၤ အိၣ်ဒီးထူသနူ အိၣ်ဒီးတၢ်စူၢ်တၢ်နာ် အတၢ်အိၣ်မူအကျိၤအကျဲသ့ၣ်တဖၣ်လီၤ. ပှၤတနီၤတဲဒၣ်လၢ pluralism ခီပညီတလိၣ်နလဲၤစံၣ်တဲၤတဲလီၤတၢ်ဘၣ်, ပှၤဂုၤပှၤဂၤစ့ၢ်ကီးန့ၣ် အိၣ်ဒီးအတၢ်စူၢ်တၢ်နာ်လၢအကတုၤလၢတၢ်အုၣ်က့ၤခီၣ်က့ၤလၢအကျဲဒၣ်ဝဲလီၤ. အဃိသတးန့ၣ်ဒီး အဝဲဒ်ဒီးပနာ်တၢ်လၢတၢ်အုၣ်က့ၤခီၣ်က့ၤအကျဲန့ၣ် အိၣ်ဒၣ်ထဲလၢပကစၢ်သးဘိယ့ၣ်ၡူးခရံာ်လီၤ. ပကဘၣ်ကွၢ်မဲာ်ဒၣ်ပကစၢ်သးဘိယ့ၣ်ၡူးခရံာ်ဒီးကစၢ်ယ့ၣ်ၡူးခရံာ်အတၢ်မၤလီၤ. တလိၣ်ပကွၢ်မဲာ်ပှၤကညီတဖၣ်ဘၣ်. ပှၤကညီအတၢ်အိၣ်မူမုၢ်မဆါတနံၤညါအံၤန့ၣ် ကလၢ်ထီၣ်အသးအၢထီၣ်သီထီၣ် စးထီၣ်လၢစီၤလိၣ်စီၤပၤ ပဒိၣ်ပှၤထံဖိကီၢ်ဖိ ခဲလၢာ်ခဲဆ့န့ၣ် ကျဲလၢအလိၤ ကျဲလၢအဂ့ၤလၢပှၤကညီအမဲာ်ညါဒၣ်ဝဲန့ၣ် တုၤဒၣ်ဆူတၢ်ဟးဂူာ်ဟးဂီၤလီၤ. အဃိသတး ပကဘၣ်လဲၤဒၣ်လၢဒၣ် တၢ်သးခုကစီၣ်အကျဲအံၤန့ၣ်လီၤ. ဒီးပဘၣ်လဲၤစံၣ်တဲၤတဲလီၤ တၢ်သးခုကစီၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဂဲၤလိာ်တဲပှၤ ဂဲၤလိာ်တဲမၤပှဲၤမူဒါ သးစီဆှံလီၤကိးဂၤအါအံၤန့ၣ်လီၤ. အဃိသတးန့ၣ်ဒီး နမ့ၢ်ဂဲၤလိာ်ဒီးမၤလၢပှဲၤနမူနဒါအဃိသတး သးစီဆှံကလီၤဘၣ် လၢပှၤအဂၤ 120 ဃၣ်ဃၣ်. အဝဲနမ့ၢ်ကွၢ်က့ၤလၢ မၤတၢ်အဆၢဒိၣ် 1 န့ၣ် ပှၤလၢပာ်ဖှိၣ်ထီၣ်သကိးသးလၢကစၢ်သးဘိယ့ၣ်ၡူးခရံာ်က့ၤထီၣ်ဆူမူခိၣ်ဝံၤအလီၢ်ခံန့ၣ်န့ၣ် တဲဒၣ်လၢပှၤအိၣ် 120 ဃၣ်ဃၣ်, ဒီးလၢမၤတၢ်အဆၢဒိၣ် 20 အံၤန့ၣ်န့ၣ် အဝဲအံၤန့ၣ်န့ၣ် သးစီဆှံလီၤဘၣ်လၢပှၤခဲလၢာ်အလိၤ. အဃိသတးန့ၣ်န့ၣ်ဒီး ဂဲၤလိာ်တဲမၤပှဲၤမူဒါ သးစီဆှံလီၤကိးဂၤအါန့ၣ်လီၤ. အဃိသတးဒီး သးစီဆှံန့ၣ် ကလီၤဘၣ်လၢပှၤအါဒံအါဂၤအလိၤ, တမ့ၢ်ထဲလၢပှၤတၢ်မၢဖိဘၣ်, ကမ့ၢ်အပျဲၢ်အဘီၣ်ခဲလၢာ်လၢ အပာ်ဖှိၣ်ထီၣ်သကိးအသး စံၣ်တဲၤတဲလီၤတၢ် ဒီးပှၤလၢအနၢ်ဟူဘၣ်တၢ်သ့ၣ်တဖၣ်စ့ၢ်ကီးန့ၣ် အဝဲသးစီဆှံကလီၤဘၣ်လၢအဝဲသ့ၣ်တဖၣ်အလိၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်တဲလၢဆူညါတအါနံၤအါသီဘၣ်ဒီး အဝဲန့ၣ်ဖဲမၤတၢ်အဆၢဒိၣ် 1 အဆၢဖိ 5 န့ၣ် အခီပညီသုကဒိးဘျၢသုသးလၢသးစီဆှံအပူၤလီၤ. ဒီးခံခါတခါန့ၣ်တဲဒၣ်လၢ အိၣ်လၢအလီၢ်တပူၤဃီ, အိၣ်လၢအလီၢ်တပူၤဃီ, ဒီးအဝဲသ့ၣ်တဖၣ်န့ၣ် အပျဲၢ်အဘီၣ် 120 ဃၣ်ဃၣ်, အဝဲသးစီဆှံကလီၤ လၢနလိၤကိးဂၤဒဲးအဂီၢ်န့ၣ် အဝဲကစၢ်ယ့ၣ်ၡူးခရံာ်အိၣ်ဒီးအတၢ်ကတိၤ, ဒီးအပျဲၢ် 120 ဃၣ်ပာ်ဖှိၣ်ထီၣ်အသးလၢအသးတဖျၢၣ်ဃီ, ဒီးသၢခါတခါန့ၣ် ဝံကလုၢ်ကထါအစံးပာ်ဆိတၢ်, အဝဲန့ၣ် ယကလူလီၤယသး, အဝဲန့ၣ်ဒ် ဝံယိၤအ့လးအဆၢဒိၣ် 20 အဆၢဖိ 28 အဝဲအံၤန့ၣ် တၢ်ဝဲအံၤမ့ၢ်လၢထီၣ်ပှဲၤထီၣ်အဃိသတးန့ၣ်ဒီး အဝဲအံၤန့ၣ် ကမ့ၢ်ဝဲဒၣ်သးစီဆှံလီၤဘၣ် လၢပှၤအါဒံအါဂၤ ဒီးပတုၤလၢပှၤ 3000 လၢတနံၤဃီတီၢ်ပူၤန့ၣ်န့ၣ် ဒိးဆူၣ်ဒိးဘျၢအသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဂဲၤလိာ်တဲပှၤ ဂဲၤလိာ်တဲမူဒါပှဲၤထီၣ် ဖဲမၤအၢမၤနးကတီၢ် အခီပညီန့ၣ်န့ၣ် နကဘၣ်ဂဲၤလိာ်ဒီးတဲပှၤ မၤလၢပှဲၤမူဒါ, ဂဲၤလိာ်တဲမူဒါပှဲၤထီၣ် ဖဲမၤအၢမၤနးအကတီၢ်လီၤ. အခီပညီန့ၣ် ဖဲပှၤခရံာ်ဖိသ့ၣ်တဖၣ် ဘၣ်တၢ်မၤအၢမၤနးအကတီၢ် အဝဲမၤတၢ်အဆၢဒိၣ် 8 အဆၢဖိ 1 ပလၢ 5 န့ၣ် စံးဝဲဒၣ်လၢ ဒီးတၢ်လၢမုၢ်တနံၤတၢ်မၤအၢမၤနး တၢ်အိၣ်ဖှိၣ်လၢဝ့ၢ်ယရူၤၡလ့ၣ်ပူၤနးမး, ဒီးပှၤခဲလၢာ်လီၤပြံလီၤပြါလၢကီၢ်ယူဒၤဒီကီၢ်ညါ ၡၤမရံသကူးစၤဒးလီၤ. ဒီးစီၤဖံလံးပူးလဲၤဆူဝ့ၢ်ၡၤမရံအပူၤဒီး စံၣ်တဲၤတဲလီၤအဝဲသ့ၣ်လၢခရံာ်အဂ့ၢ်လီၤ. အဃိသတးန့ၣ်ဒီး တမ့ၢ်ထဲလၢတၢ်မုာ်တၢ်ခုၣ်အဆၢကတီၢ်ဘၣ်. မ့မ့ၢ်တခီန့ၣ်အံၤန့ၣ်ဒီး လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်မၤအၢမၤနး တၢ်မၤ လီၤပြံလီၤပြါ တၢ်ဃ့ၢ်မှံဟးဖျိးအခ့ခါဆၢကတီၢ်ဒၣ်လဲာ် ယွၤအသးစီဆှံန့ၣ်အိၣ်ဒီးပှၤလၢကမၤလၢပှဲၤ ဘီမုၢ်တၢ်သးခုကစီၣ်အတၢ်မၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဂဲၤလိာ်တဲ မၤပှဲၤမူဒါ သိၣ်လိဒုးနၢ်ပၢၢ်ပှၤအါ, အခီပညီ ပကဘၣ်မၤလိာ်တဲပှၤဒီး ပကဘၣ်ဒုးနၢ်ပၢၢ်ပှၤ လၢဘီမုၢ်တၢ်သးခုကစီၣ်အဂ့ၢ်အကျိၤသ့ၣ်တဖၣ် အါအါဂီၢ်ဂီၢ်လီၤ. အဝဲန့ၣ် ပစံးန့ၢ်ဒၣ်ဖဲမၤတၢ်အဆၢဒိၣ် 8 အဆၢဖိ 27 ပလၢ 35 န့ၣ်န့ၣ် အဝဲအံၤန့ၣ်န့ၣ် ပှၤအဲသံးအီပၤနီၢ်ပၤမုၣ်, အဲသံးအီပၤနီၢ်ပၤမုၣ် အခီပညီန့ၣ်န့ၣ် ပှၤဒ့ဒံၣ်န့ၣ်နီၤ, ပှၤလၢအပၢၤကျိၣ်စ့ဧိၤ အဝဲဒၣ်ဟဲဘါတၢ်လၢဝ့ၢ်ယရူၤၡလ့ၣ်အပူၤ ဘၣ်ဆၣ်က့ဖးဝံယၡါယၤဒီး တနၢ်ပၢၢ်ဝဲဘၣ်. တနၢ်ပၢၢ်အဃိသတးန့ၣ်န့ၣ်ဒီး သးစီဆှံန့ၣ် တဲဘၣ်စီၤဖံလံးပူး ဒ်သိးဒီးကလဲၤဝဲဆူကၤစၣ်, အဝဲအံၤန့ၣ်န့ၣ် ပှၤအဲသံးအီပၤဖိန့ၣ် အဝဲဒၣ်ဘူၣ်ယွၤဘါယွၤဝံၤဒီး အဝဲအိၣ်လၢဝ့ၢ်ယရူၤၡလ့ၣ်လၢကက့ၤဆူအံသံးအိပံယါန့ၣ်နီၤ လၢအဖရံကၤဒီး ကဲဒၣ်လၢလ့ၣ်ခၣ်ခ့ခါဆၢကတီၢ်န့ၣ် အဝဲန့ၣ် စီၤဖံလံးပူးလဲၤလူၤ ဒီးအဝဲဒၣ်တဲဘၣ်အီၤလၢကစၢ်ယွၤအကလုၢ်ကထါန့ၣ်လီၤ. အဝဲန့ၣ်ဖဲလံာ်စီဆှံန့ၣ်တဲဒၣ်လၢ ကျဲလၢလၢဝ့ၢ်ယရူၤၡလ့ၣ်ဆူကၤစၣ်အဖီခိၣ်, ဒီးပှၤလဲၤတၢ်ဖိအံၤ မ့ၢ်ဝဲပှၤပၢၤအဲသံးအီပၤအနီၢ်ပၤမုၣ် နီၢ်ကၤဒါက့ၤအတၢ်ထူးတၢ်တီၤ ပှၤဒ့ဒံၣ်ဖိလၢအဟဲဝဲလၢဝ့ၢ်ယရူၤၡလ့ၣ်ဒီးက့ၤဆူအသံးအီပၤအကီၢ် လၢအိၣ်လၢကီၢ်အဖရံကၤအပူၤန့ၣ်လီၤ. အဝဲဒၣ်လဲၤဒီး အဝဲဖးလံာ်စီဆှံဒီးတနၢ်ပၢၢ်ဝဲ, အဃိသတးတၢ်လၢနဖးန့ၣ် နနၢ်ပၢၢ်ဧါ. ဒီးအဝဲန့ၣ် ဘၣ်တဲပၠးလၢခီဖျိခရံာ်တူၢ်သံအသး သိဖိလၢအခီပညီဘၣ်တၢ်မိၣ်အီၤ လၢအခီပညီတၢ်မၤသံအလီၢ်ဒီးတအဲၣ်ထီၣ်ဘၣ်အထးခိၣ်န့ၣ်န့ၣ် အဝဲန့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ပကဘၣ်သိၣ်လိဒုးနၢ်ပၢၢ်ပှၤအါထီၣ်လၢ တၢ်မ့ၢ်တၢ်တီအံၤန့ၣ်လီၤ. အဝဲမ့ၢ်တၢ်မၤလိသၢလီၤ. တၢ်မၤလိလွံၢ်အံၤန့ၣ်န့ၣ် ထံၣ်တၢ်လၢညါခီမုၢ်နၤ ခီဂာ်ပီၣ်လဲၣ်စံၣ်တဲၤမၤ, အဝဲအံၤန့ၣ်န့ၣ် စီၤပီလူးဖဲအိၣ်ဝဲဒၣ်ဖဲတြိၤအါ, ဒီးအဝဲဒၣ်ဖဲန့ၣ်ခ့ခါဆၢကတီၢ်န့ၣ် အဝဲဒၣ်လၢမနၤခီန့ၣ် အဝဲထံၣ်တၢ် ထံၣ်တၢ်လၢညါခီလၢမုၢ်နၤလီၤ. အဝဲစီၤပီလူးထံၣ်တၢ်လၢညါခီလၢမုၢ်နၤ, ဒီးပှၤမၤက့ၤဒနံဖိဆၢထၢၣ် ဃ့ကညးအီၤဒီးစံးဝဲဒၣ်, ဟဲခီဂာ်တၢ်ဆူမၤက့ၤဒနံဒီး မၤစၢၤပှၤတက့ၢ်. အဃိသတးန့ၣ် ပကစံၣ်တဲၤတဲလီၤတၢ်အဂီၢ်န့ၣ် ပကဘၣ်ထံၣ်တၢ်, ပကဘၣ်အိၣ်ဒီးတၢ်ထံၣ်, ဒီးဘၣ်ခီဂာ်ပီၣ်လဲၣ် အခီပညီဒ်သိးဒီး သရၣ်ယူဒၤသးဒီး သရၣ် William Carey ဒီး အဝဲသ့ၣ်တဖၣ်န့ၣ် အိၣ်လၢမနၤ အိၣ်လၢပီၣ်လဲၣ်ဝၣ်ဘၣ်ခီဘၣ်ဆၣ်က့ အဝဲထံၣ်တၢ် ဒီးမၤက့ၤတနံၤဖိအတၢ်ကိး ဒီးအဝဲသ့ၣ်တဖၣ်န့ၣ် ဟဲဒီး စံၣ်တဲၤတဲလီၤတၢ်လၢ ကီၢ်မၤက့ၤတနံၤအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်ခါတခါန့ၣ် ဂဲၤလိာ်တဲမၤပှဲၤမူဒါ ဝ့ၢ်လၢပှဲၤဒီးတၢ်ဂီၤအါ, ဝ့ၢ်လၢပှဲၤဒီးတၢ်ဂီၤအါ, အဝဲန့ၣ်စီၤပီလူးလဲၤစံၣ်တဲၤတဲလီၤတၢ်ဒီး အဝဲလဲၤတုၤဝဲဒၣ်ဝ့ၢ်အါသ့ၣ်, တၢ်လၢဝ့ၢ်အါသ့ၣ်န့ၣ်န့ၣ် အဝဲမ့ၢ်ပှၤ Stoics ဖိဆၢဒီး ပှၤ Gnostics ဖိဆၢဒီး အဝဲဆၢန့ၣ်အိၣ်ဝဲအလီၢ်, ပှၤ Stoicism ဆၢန့ၣ် မ့ၢ်အခရံာ်အခါဆၢကတီၢ်န့ၣ်န့ၣ် မ့ၢ်ပှၤဟ့လ့ၣ်ဖိသ့ၣ်တဖၣ် ပှၤ Greek ဖိသ့ၣ်တဖၣ် philosopher ဆၢန့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်ဆိကမးအဒိၣ်အါ, ပှၤ Essene ဖိဒီးပှၤအခီပညီန့ၣ်န့ၣ် Stoicism ဒီး အဝဲဆၢန့ၣ် ပှၤကူၣ်ဘၣ်ကူၣ်သ့ဆၢလီၤ. ဝ့ၢ်အါသ့ၣ် စီၤပီလူးစံးတၢ်ဆူပှၤတၢတဖုလၢအမ့ၢ်ပှၤယူဒၤဖိလၢအပာ်ဒိၣ်ပာ်ထီတၢ်သိၣ်တၢ်သီ ဒီးတၢ်မၤလိာ်, ပှၤခံဖုတဖုအမ့ၢ်ပှၤအ့းပံၤကူရူးဖိ, ပှၤအ့းပံၤကူရံဖိတဖၣ်လၢအပာ်ဒိၣ်ဟီၣ်ခိၣ်တၢ်သးခု ဒီးအဝဲသ့ၣ်စံးဝဲဒၣ်လၢ တၢ်လၢအမၤသးခုနၤန့ၣ်မၤအီၤ, ဒီးတၢ်အံၤမ့ၢ်ဝဲတၢ်လၢအဘၣ်တမံၤလီၤ. ဒီးအဝဲသ့ၣ်စံးတၢ်ဆူပှၤသၢဖုတဖုလၢအမ့ၢ်ဝဲဒၣ် ပှၤ Stoicism ဖိလၢအစံးဝဲဒၣ် ပတၢ်အိၣ်မူပဘၣ်အိၣ်မူသ့တူၢ်တၢ် ဒ်န့ဆၢၣ်အသိးလီၤ. ပတဘၣ်အိၣ်ဒီးတၢ်သူၣ်ဟူသးဂဲၤဘၣ်. ပဘၣ်အိၣ်မူဒ်သ့ၣ်တထံး ဒီးလၢၢ်တဖျၢၣ်လၢတၢ်ကိၢ်ကျါတၢ်ခုၣ်ကျါအခါအသိးန့ၣ်လီၤ. အဝဲသ့ၣ်န့ၣ် ပှၤ Stoicism ဖိဆၢန့ၣ်လီၤ. အဃိသတးန့ၣ်ဒီး ဝ့ၢ်အံၤန့ၣ် အိၣ်ပှဲၤမးဒီးတၢ်ဂီၤတၢ်ဖီၣ်ဒီးစီၤပီလူးစံးဝဲ တဂ့ၤပဆိကမိၣ်ယွၤလီၤဂာ် ထူဧိၤလွဲဧိၤ ကျိၣ်ဧိၤစ့ဧိၤ ဒီးလၢၢ်ဧိၤလ့ဧိၤလၢပှၤကညီစိးပျၢ်လၢအစုဒီးတၢ်ကူၣ်သ့အသိးန့ၣ်ဘၣ်. တၢ်အဆၢတခီမ့ၢ်ဝဲ, ဒီးအဝဲဒၣ်စံၣ်တဲၤတဲလီၤတၢ်လၢဝ့ၢ်ပူၤ, ဒီးအဝဲတဲဒၣ်လၢ ကစၢ်ယွၤလၢသုတသ့ၣ်ညါအီၤန့ၣ် အဝဲယဟဲဒီးစံးဘၣ်တဲဘၣ်အဝဲသ့ၣ်တဖၣ်လီၤ. ဒီးတၢ်အဆၢန့ၣ်မ့ၢ်ဒၣ် ပှၤတနီၤဒုၣ်ဒွဲၣ်တၢ် ဘၣ်ဆၣ်ပှၤတနီၤဘျုးအသးဒီးအီၤ, ဒီးစူၢ်က့ၤနာ်က့ၤဝဲလီၤ. အဃိသတးန့ၣ် ပဘၣ်ဂဲၤလိာ်စံၣ်တဲၤတဲလီၤတၢ်ဖဲဝ့ၢ်လၢအပှဲၤဒီးတၢ်ကူၣ်သ့ တၢ်ထူးတၢ်တီၤ တၢ်ဂီၤတၢ်ဖီၣ် တၢ်ဆိကမိၣ်ဆိကမး ဝ့ၢ်လၢအပှဲၤဒီးတၢ်စုတၢ်ကဝဲၤ အဝဲတၢ်မၤအၢမၤနးမၤကီမၤခဲဒၣ်လဲာ်န့ၣ် အဝဲပကဘၣ်ဂဲၤလိာ်စံၣ်တဲၤတဲလီၤတၢ်အံၤန့ၣ်လီၤ. အဝဲမ့ၢ်တၢ်မၤလိယဲၢ်လီၤ. တၢ်မၤလိဃုအီၤန့ၣ်န့ၣ် ဂဲၤလိာ်တဲမၤပှဲၤမူဒါ ဆူးဆါတၢ်နါ ကိးဂၤဘျါအံၤန့ၣ်လီၤ. အဝဲပစံးန့ၢ်ဒၣ်စီၤပီလူးအတၢ်အိၣ်မူလီၤ. အဝဲဂဲၤလိာ်တဲမၤပှဲၤမူဒါ ဆူးဆါတၢ်နါ ကိးဂၤဘျါလီၤ. အဝဲန့ၣ်ဖဲ မၤတၢ်အဆၢ 19 အဆၢဖိ 11 ပလၢ 12 န့ၣ် စံးဝဲဒၣ် ယွၤမၤတၢ်လီၤလး လီၤဆီဒၣ်တၢ်လၢစီၤပီလူးစုပူၤတုၤဒၣ်လဲာ် တၢ်စှၢၤမ့ၢ်ဂ့ၤ, ယီၢ်တကိးမ့ၢ်ဂ့ၤ, ပှၤလဲၤစိာ်လၢအလိၤ ဆူပှၤဘၣ်တၢ်ဆူးတၢ်ဆါအအိၣ် ဒီးမၤဘျါက့ၤအီၤ ဒီးတၢ်နါဟးထီၣ်ကွံာ်လၢအလိၤလီၤ. အဃိသတးန့ၣ်ဒီး တၢ်သးခုကစီၣ်န့ၣ် အိၣ်ဒီးအစိကမီၤ လၢကယဲၢ်မ့ၢ်ပှၤဘၣ်ဆူးဘၣ်ဆါ ပှၤလၢတၢ်နါအိၣ် ပှၤလၢအကျဲတလိၤ ပှၤလၢအဝံတၢ်ဝံတၢ်ယိးခဲလၢာ်ခဲဆ့လီၤနီၤ. စီၤပ့းတရူးဒီးပှၤတၢ်မၢဖိအဆိတဖၣ်အဆၢကတီၢ် တၢ်ပနီၣ်လီၤလးဒီးတၢ်လီၤလးမၤအသးတုၤဒၣ်လဲာ် ပှၤဟဲစိာ်ပှၤဘၣ်ဆူးဘၣ်ဆါတဖၣ်လၢ ကျဲပူၤဒီးပာ်အီၤလၢလီၢ်မံခး, ဒီးအလီၢ်မံဖိအဖီခိၣ် ဒ်သိးစီၤပ့းတရူးလဲၤတၢ် ဒီးအကဒုကဘၣ်အီၤသ့သ့လီၤ. အဃိသတးန့ၣ် စီၤပ့းတရူးအကဒုမံဘၣ်အဝဲသ့ၣ်န့ၣ် အဝဲသ့ၣ်အတၢ်ဆူးတၢ်ဆါယဲန့ၣ် ဘျါက့ၤဝဲ, ဒီးပှၤဟဲစိာ်လၢလီၢ်မံခးအလိၤဒီးပှၤပာ်လၢကျဲအကပၤအံၤန့ၣ်လီၤ. အဃိသတးန့ၣ်ဒီး ပဘၣ်ဂဲၤလိာ်တဲမၤပှဲၤမူဒါ ဆူးဆါတၢ်နါ ကိးဂၤဘျါန့ၣ်လီၤ. အဝဲတၢ်မၤလိဃုလီၤ. တၢ်မၤလိနွံအီၤန့ၣ်န့ၣ် ဂဲၤလိာ်တဲမၤပှဲၤမူဒါ လၢစီၤပၤဒၣ်လဲာ်မဲာ်ညါအံၤန့ၣ်လီၤ. အဝဲန့ၣ်ပစံးန့ၢ်ဒၣ်ဖဲစီၤပီလူးအဝဲအုၣ်အသး လၢစီၤလိၣ်စီၤပၤပဒိၣ်ပပှၢ်အမဲာ်ညါ, ဒီးပှၤတဲစီၤပီလူးအုၣ်အသးလၢစီၤအဃံပၤအမဲာ်ညါ, ဒီးစီၤပၤစံးဘၣ်အီၤ, နသးကဒုးကဲယၤလၢပှၤခရံာ်ဖိညီကဒၣ်လီၤ. အဝဲန့ၣ်စီၤပီလူးအီၤန့ၣ်တဲဒၣ်လၢ ယဘါထုကဖၣ်တၢ်လၢယွၤ, ဒ်သိးလၢတၢ်ညီအပူၤမ့ၢ်လၢတၢ်အကီပူၤ ထဲနၤတဂၤဧိၤတမ့ၢ်ဘၣ်. မ့ၢ်ဒ်သိးကယဲၢ်ပှၤလၢအနၢ်ဟူယကလုၢ် ကကဲထီၣ်ဒ်ယၤအသိး တဒ်သိးဘၣ်ထဲထးသွဲအံၤဧိၤလီၤ. အဃိသတးန့ၣ်ဒီး လၢစီၤလိၤစီၤပၤ လၢဘၣ်တၢ်စၢဃာ်အခ့အခါဆၢကတီၢ်ဒၣ်လဲာ် အဝဲအိၣ်ဒီးတၢ်ထုကဖၣ် ဒီးတၢ်စံၣ်တဲၤတဲလီၤတၢ် ဒ်သိးဒီးပှၤကကဲထီၣ်က့ၤ ပှၤလၢအစူၢ်က့ၤနာ်က့ၤတၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပဘၣ်ဂဲၤလိာ် ဒီးစံၣ်တဲၤတဲလီၤကစၢ်ယွၤအကလုၢ်ကထါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ဝဲတၢ်ဆိၣ်ဂ့ၤ. ပၢ်စီဆှံဧၢ, လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးတၢ်မၤလၢပှဲၤမူဒါလီၤ. လၢတၢ်အံၤအဂီၢ်န့ၣ် ပှၤကိးဂၤဒဲး ပဘၣ်ဂဲၤလိာ်ဒီးစံၣ်တဲၤတဲလီၤတၢ်လီၤ. မၤစၢၤက့ၤပှၤ ဆိၣ်ဂ့ၤက့ၤပှၤ, တၢ်ကီအကတီၢ်မ့ၢ် တၢ်ညီအကတီၢ်မ့ၢ် လၢတၢ်ဖှီၣ်တၢ်ယာ် တၢ်ဆူးတၢ်ဆါအကတီၢ်မ့ၢ် ပဂဲၤလိာ်စံၣ်တဲၤတဲလီၤတၢ် လၢဘီမုၢ်တၢ်သးခုကစီၣ်အဂ့ၢ်ဒီး ပှၤကိးဂၤဒဲး ကဒိးန့ၢ်ဘၣ်က့ၤတၢ်မၤဘျါ တၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.